လၢပှၤကလုၢ်ယဲၢ်ဧၢ, ပှၤလၢအဂ့ၤကတၢၢ် ယအဲၣ်ဒိးနၤ, နအဲၣ်တၢ်တီတၢ်လိၤ, တမှံၤနအဲၣ်တူၢ်လိာ်, နတၢ်အဂ့ၤကိးမံၤ, ယအဲၣ်ဒိးမး. ဂီၤနံၤဟါလၢအဂ့ၤ, ပကတဲလီၤဒီးဆဲးကဲဝဲဒီပုၢ်ဒီဝဲၢ်, တနံၤညါအံၤဒုး မ့ၢ်ဝဲဒၣ် အိၣ်ဘှံးနံၤ, ယဲဒုး ယတလဲၤလၢသရိာ်ဘၣ်, ယဟံၣ်ဖိဃီဖိတလဲၤ, နာ်က့ဒီး တချုးလၢဟ့ၣ်ထီၣ်တၢ်ထံၣ်တၢ်ကွၢ်တၢ်ကနၣ်န့ၣ် အဆိကတၢၢ်န့ၣ် ဆၢဂ့ၤဆၢဝါဘၣ် မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ ယပှၤကလုာ် သူၣ်ဒူသးမှံ လၢတၢ်အဲၣ်ခဲလၢာ်, သးအိၣ်ဆၢဂ့ၤဆၢဝါဘၣ်သုလၢ သုကပှ့ၤပှဲၤဘါအိၣ်ဆူၣ်အိၣ်ချ့, သုကမၤမုာ်အီၣ်ဝံၣ်ကဲပှ့ၤကဲကလံၤ ဃူလိာ်ဖိးလိာ် လဲၤထီၣ်လဲၤထီ, ကြၢးဒီးထံ ကြၢးဒီးကီၢ်, ကြၢးပၢတၢ်ဆှၢတၢ်, ကြၢးဒိသူၣ်ဒိသးန့ၣ် မ့ၢ်တၢ်ဆၢမုၢ်လၢ်, ဒီးတၢ်ဆၢဂ့ၤဆၢဝါဒိၣ်အါလီၤ. ဒီးကွဲမုာ်ဘၣ်မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ ယပှၤကလုာ်ခဲလၢာ် လၢတံသံကယၢၢ် အတၢ်ကွၢ်တၢ်ကနၣ်ဖီခိၣ် ကအိၣ်ဒီးတၢ်ဟ့ၣ်ခီဟ့ၣ်နီၤ ဘၣ်ဃးလၢ မုၢ်မဆါတနံၤအံၤ တၢ်အိၣ်သးလၢပပှၤကလုာ်ကညီသ့ၣ်တဖၣ်အဖီခိၣ် လၢပနၢ်တပၢၢ်ဘၣ် လၢတၢ်မၤသးလၢပှၤလၢမုၢ်မဆါတနံၤအံၤ မ့ၢ်ခီဖျိလၢပဒုၣ်ပဒါဖျဲးတလဲနုာ်ပှၤအဃိဧါ, ခီဖျိလၢပဝဲမ့ၢ်ပတသ့တဘၣ်ဘၣ်အဃိဧါ, ပနူၤတပၢၢ်နၢ်တပၢၢ် ပနူၤတအံၣ်နၢ်တကၠူဘၣ်အဃိဧါ, မ့ၢ်ပကဲထီၣ်ဘၣ်လၢပှၤအုၣ်အါတၢ်ပျ့ၤ ပှၤကူထံသးပ့ၤနီၣ်ထီၣ်ကၢၢ်အဃိဧါ ပနၢ်တပၢၢ်ဘၣ်. ဒ်လဲၣ်ဒ်လဲၣ်ဂ့ၤ တၢ်မၤအသးခဲလၢာ်ကမ့ၢ်ဒၣ်ဝဲတၢ်ဂ့ၤလၢပှၤကညီဖိဒီး ကဘၣ်ကွၢ်ထံဒီးဆိကမိၣ်ပဲာ်ထံနီၤဖးက့ၤလၢအဂ့ၤဒီးအကြၢး လၢကသ့ၣ်ညါလီၤသးလၢပမ့ၢ်ပှၤတကလုာ်အံၤ တမ့ၢ်ဖိသၣ်ဘၣ်. ကလုာ်ဖိသၣ်မ့ၢ်ဝဲကလုာ်လၢအဒိၣ်တဖုစ့ၢ်ကီးန့ၣ်ဒီး အဝဲန့ၣ်မ့ၢ်တၢ်တခါလၢယအဲၣ်ဒိးတဲ. နီၣ်ဂံၢ် 1, ယက့ၤကွၢ်လၢပဒီပုၢ်ဝဲၢ် Karen စိ ပာ်လီၤဝဲဒၣ် ပလဲၤထီၣ်ဝဲဒၣ် သုးခိၣ်အဲၣ်ခွံအတၢ်လီၢ် ဒီး ဒွဲၣ်ဝဲဒၣ်အသရိာ်တဖျၢၣ် အသရိာ်ဖျၢၣ်လၢတ့ထီၣ်ဝဲ မၤဝဲဒၣ်ဒီးထူၣ်စုညါမတၤမၤကနၣ်မၤခရူၣ်သူပျါ ဒီးဖဲန့ၣ်ဒီး ပ KNU ခိၣ်နၢ်တနီၤအတၢ်ရဲၣ်တၢ်ကျဲၤ အတၢ်ဆိကမိၣ်ဆိကမး အတၢ်ထံၣ်အတၢ်ကွၢ် အတၢ်တိာ်ခီၣ်ပာ်သးလၢအပှၤကလုာ်အဖီခိၣ်ဒ်လဲၣ် ပနၢ်တပၢၢ်ဘၣ်. နာ်က့ဒီးဒ်လဲၣ်ဂ့ၤဒ်လဲၣ်ဂ့ၤ ကျဲတဘိလၢ မီၤစိရိၤအိၣ်မူဒီးမၤတ့ၢ်လၢပပှၤကလုာ် အတၢ်အိၣ်အသိးအကျါ ဒီးအတၢ်ပညိၣ်တၢ်ကွၢ်စိလၢပပှၤကလုာ်အံၤ ကလီၤမၢ်လၢဟီၣ်ခိၣ်တဘ့ၣ်အံၤအဖီခိၣ် ဒ်ပစံးတ့ၢ်မၤကွၢ်အသိးန့ၣ်ဒီး ပပှၤကလုာ်စ့ၢ်ကီး မ့ၢ်စ့ၢ်ကီးတၢ်မၤတခါန့ၣ်ဒီး လီၤပလိာ်စ့ၢ်ကီးဒီးအဒုၣ်အဒါတၢ်ဖံးတၢ်မၤအဃိသတးန့ၣ်ဒီး ပကတဲက့ၤဒ်လဲၣ် ပနၢ်တပၢၢ် ဒ်ပမ့ၢ်ကမျၢၢ်တဂၤအသိးန့ၣ်ဒီး ပမ့ၢ်တထံၣ်ကွၢ်တဖျါဒီး ပမ့ၢ်ထံၣ်နၢ်တပၢၢ်ခဲလၢာ်ဘၣ်. ပထံၣ်လၢလဲၤထီၣ်သုးခိၣ်အဲၣ်ခွံအတၢ်လီၢ်န့ၣ်ဒီး ဒွဲၣ်အူဝဲဒၣ်သရိာ်တဖျၢၣ် တၢ်မီၤစိရိၤန့ၣ် ကတိၤတ့ၢ်ဝဲဒၣ်ထီဘိပတဲ ပမိၢ်ပၢ်ဖံဖုတဲဝဲက့ၤ ဒီးတမ့ၢ်ပတဲန့ၢ်တၢ်အသီဘၣ်, ဒီးပတဲပိာ်ဝဲဒၣ်ပမှံၤပပှၢ်သ့ၣ်တဖၣ် အတၢ်ကတိၤအခံဒီး ပခိၣ်ပနၢ်တနီၤကတိၤတ့ၢ်ဝဲ, ဒီးရှဲပၠးတ့ၢ်ဝဲလၢသီလၢပျၢၤလၢကစၢၢ်လံၤလံၤလံၤ. မီၤစိရိၤအတၢ်ကတိၤလၢအစံးဝဲ ကၠိၣ်ဘ့ၣ်ခူကၠိၣ်ငိမကၠး အဝဲန့ၣ်မ့ၢ်ဝဲဒၣ် မီၤစိရိၤအတၢ်တိာ်ခီၣ်ပာ်သးလၢပပှၤကလုာ်ကညီဖိအဖီခိၣ် တပိၢ်န့ၣ် နမ့ၢ်ထဲးအီၤန့ၣ် နဘၣ်ထုးထီၣ်ဝဲဒၣ်အဂ့ၢ် ဒ်သိးသုတမဲထီၣ်တဂ့ၤ လိၣ်ထီၣ်ဖးထီၣ်လၢၤတဂ့ၤအဂီၢ်, အန့ၣ်မ့ၢ်မီၤစိရိၤအတၢ်မၤ, ဒီးမီၤစိရိၤန့ၣ်ဒီး နမ့ၢ်က့ၤကွၢ်လၢအနီၣ်တယၢ်အလိၤန့ၣ်ဒီး အိၣ်ဝဲဒၣ်ဆၣ်တဖျၢၣ်, ဒီးခံမံၤတမံၤပာ်ဖျါဝဲတၢ်အလွဲၢ်ဘီလၢညါ ဒီးတဲဝဲဒၣ်သးဝဲမ့ၢ်ပှၤလၢအဲၣ်သးထံသးကီၢ်န့ၣ်ဝဲဒၣ် မ့ၢ်ဝဲဒၣ် ဘိဒၣ်နဲၣ်ငါ, အဝဲမ့ၢ်ပှၤဘိဒၣ်ဖိအဲၣ်တၢ်ဘူၣ်တၢ်ဘါ, အဲၣ်အထူအဲၣ်အယွၤ, ဒီးမၤဝဲဘျီဒီး တဲဝဲတမျိုး လုပ်တမျိုး ပြောတမျိုး လုပ်တမျိုး, တိသီဘူၣ်သီခါခး, တိသရိာ်စိမိၤဒီးဒွဲၣ်, တိဖၠၣ်တိဃိာ်တိဝၣ်ဒီးခးဟးဂီၤ, အန့ၣ်မ့ၢ်ဝဲဒၣ်မီၤစိရိၤအတၢ်တဲဒီးမီၤစိရိၤအတၢ်မၤ ဒီးဒ်န့ၣ်အသိး ပဝဲပပှၤကလုာ်ကညီဖိဟီဒုးပာ်လီၤဝဲအမီထိၣ်လၢကညီမိၢ်ဖိကဒိၣ်စိ, ဒိၣ်စိလၢယွၤဒိၣ်အဃိ, အန့ၣ်ပမိၢ်ပၢ်ဖံဖုလၢပျၢၤကတိၤစၢၤပှၤတၢ်ဝဲန့ၣ်န့ၣ်, တၢ်ကတိၤဝဲန့ၣ် အိၣ်ထီၣ်လၢပတချုးအိၣ်ဖျဲၣ်ထီၣ်ဒံး, ဒီးပထံၣ်ဘၣ်လၢပခိၣ်ပနၢ်တနီၤ အတၢ်ရဲၣ်တၢ်ကျဲၤ အတၢ်တိာ်ခီၣ်ပာ်သး အတၢ်ပၢတၢ်ဆှၢ အတၢ်မုၢ်လၢ်ကွၢ်စိဒ်လဲၣ်ပနာ်အီၤတပၢၢ်ဘၣ်. ဒီးပထံၣ်လၢလဲၤထီၣ်ဝဲဒၣ်လၢသုးက့လွံၢ်သုးခိၣ်အဲၣ်ခွံအတၢ်လီၢ်န့ၣ်ဒီး ပထံၣ်ဘၣ်လၢသုဝဲန့ၣ်တမ့ၢ်ထဲသုးက့လွံၢ်တပူၤဘၣ်. သုးက့ဃုန့ၣ်ပာ်ဃုာ်စ့ၢ်ကီး, ဒီးသုးက့အဂုၤအဂၤန့ၣ်တနီၤန့ၣ်ကဘၣ်သ့ၣ်သ့ၣ်ကပာ် ဒ်သိးပှၤတဲဝဲအပူၤန့ၣ်ဒီး လဲၤဒီးဒွဲၣ်ဝဲဒၣ်လၢသရိာ်, ဒီး ဒ်လဲၣ်ဒ်လဲၣ်ဂ့ၤဒီး နဆိကမိၣ်ကွၢ်ထံ, နတၢ်ကတိၤလၢကညီမိၢ်ဖိကဒိၣ်စိ, ဒီးဒိၣ်စိလၢယွၤအဒိၣ်အဃိ သရိာ်တဖျၢၣ်န့ၣ် အဘၣ်အဒုးလိာ်အယၤလိာ်အသးဒီးမနုၤလဲၣ်. သရိာ်တဖျၢၣ်န့ၣ် အမၤဘၣ်ဒိဆါပှၤမနုၤလဲၣ်. သရိာ်န့ၣ်မ့ၢ်ဒၣ်ပှၤလၢပာ်ဖျါ တၢ်လၢသရိာ်န့ၣ်ဒီး မ့ၢ်ဒၣ်တၢ်ပာ်ဖျါထီၣ်မူခိၣ်ကဒု တၢ်ပာ်ဖျါတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်လဲၤဘူးသကိးဘါသကိး, ဒီးတၢ်ဆီၣ်လီၤသူၣ်ဆီၣ်လီၤသး, ဒီးတၢ်ဃ့ကုၢ်ဃ့ကညးအသရိာ်, ဒီးတၢ်ပာ်ဒိၣ်ထူပာ်ဒိၣ်ယွၤ ကဘၣ်အိၣ်စ့ၢ်ကီး ပှၤတ့ထီၣ်ဝဲဟံၣ်ဝဲန့ၣ်ဒီး တၢ်လၢတၢ်လုၢ်ဟံၣ်ဒ်ပစံးတၢ်အသိး သရိာ်န့ၣ် မ့ၢ်ဝဲဒၣ်တၢ်ပာ်ဖျါထီၣ်မူခိၣ်ကဒုတၢ်ဃူတၢ်ဖိးအတၢ်ပနီၣ်, ဒီးပှၤတဲလၢပှၤလဲၤထီၣ်လီၤဒီးပှၤ တထံၣ်ပှၤကူပှၤကစၢ်ဘျီဒီး ပှၤဒွဲၣ်ဝဲလၢသရိာ်တဖျၢၣ်န့ၣ်ဒီး ပှၤကညီအတၢ်အိၣ်မူအိၣ်ဂဲၤန့ၣ် ကညီဖိလၢအိၣ်လၢဟီၣ်ခိၣ်ဒီဖျၢၣ် လၢထံဆၢကီၢ်ဆၢတဆံး ထံလီၢ်ကီၢ်ပူၤတဆံး ထံဂၤကီၢ်ဂၤတဆံး ပဒိးကိးလီၤသးလၢပှၤကညီ, ပဒိးကိးလီၤသးလၢပအဲၣ်တၢ်တီတၢ်လိၤ, ပဒိးကိးလီၤသးလၢပအဲၣ်တၢ်ဃူတၢ်ဖိး, ပဒိးကိးလီၤသးလၢပအဲၣ်ထူအဲၣ်ယွၤ, ဒီးပပှၤကလုာ်ထံဖိကီၢ်ဖိလၢအမၤတၢ်အံၤန့ၣ် ပှၤလဲၤဒွဲၣ်ဒၣ်ကနၣ်တၢ်ကမၣ်တအိၣ်ဘၣ်. ဘၣ်မနုၤလဲၣ်ဒီး ကဲဝဲပှၤပျဲၢ်ထီဘိပတဲလံ ပှၤလဲၤထီၣ်သုးခိၣ်အဲၣ်ခွံအတၢ်လီၢ်တၢ်ကျဲန့ၣ် ပှၤဒွဲၣ်တၢ်ကျါန့ၣ်တမ့ၢ် ပပာ်ကမၣ်အီၤတသ့လ့ၤတက့ၢ်ဘၣ်. ဘၣ်မနုၤပတဲပာ်ကမၣ်တသ့လဲၣ်, အဝဲကဲဝဲတၢ်ခ့တၢ်ပှၤ ကဲဝဲနီၢ်ယူၢ်နီၢ်ဆီၣ်, ဒီးလဲၤဝဲဒီးဒွဲၣ်ဝဲဒၣ်သရိာ်ကၠိမိၢ်, ဒီးဒွဲၣ်အူအံၤသရိာ်ကၠိမိၢ်, တၢ်သ့ၣ်တဖၣ်န့ၣ် ပပှၤကလုာ်သ့ၣ်ဧၢ, သုကဲမိၢ်ကဲပၢ်, သုဒိးကိးလီၤသးလၢသုကဲခိၣ်ကဲနၢ် သုအိၣ်ဒီးတၢ်စိတၢ်ကမီၤ သုပာ်လီၤသုသးလၢသုသ့သုဘၣ် သုဘျ့သုဆှီ, ဒီးသုပှၤကလုာ် ကဒဲကဒဲ သုသူၣ်ကံၢ်သးကါလိာ်သး သုဒွဲၣ်ဂီၤဒီးသရိာ် သုဒွဲၣ်ဒီးကၠိမိၢ်ဝဲအံၤန့ၣ် ပှၤလၢအမဲာ်တထံၣ်န့ၣ် အထံၣ်ဝဲကစီဒီ, ပှၤလၢအနၢ်တအၢန့ၣ် အနၢ်ဟူဝဲကစီဒီ, ပှၤလၢအဟးတသ့ဘၣ်န့ၣ် လဲၤဝဲတုၤကစီဒီ, ဒီးပှၤလၢအုၣ်အတၢ်ပျ့ၤန့ၣ်ဒီး အပျ့ၤလီၤကဆှၣ်ကစီဒီလံ. အဃိသတးန့ၣ် သုတၢ်ကမၣ်ဝဲန့ၣ်ဒီး ဆိကမိၣ်က့ၤအမ့ၢ်ထံ သုကဲမိၢ်ကဲပၢ် ကိးလီၤသးလၢမိၢ် ကိးလီၤသးလၢပၢ် ဒီးကိးလီၤသးလၢမိၢ် ဒီးကိးလီၤသးလၢပၢ်, သုကဲမိၢ်မ့ၢ်တသ့န့ၣ် ကဲမိၢ်တဂ့ၤ, ကဲပၢ်မ့ၢ်တသ့န့ၣ် ကဲပၢ်တဂ့ၤ, ပှၤသးပှၢ်တကြၢးသီၣ်ထံသုသီၣ်ထံထုလီၤ, တကြၢးသီၣ်ထံသုသီၣ်ထံထုလီၤ, ထံလီၤဖျီၣ်သုစုနဲၣ်ခံ, အဝဲန့ၣ်လီၤတံၢ်ချါလီၤ. သုဃုထၢလီၤသုသးလၢသုကဲခိၣ်ကဲနၢ်, သုကကဲထီၣ်ပှၤတီခိၣ်ရိၣ်မဲ, သုကကဲထီၣ်ပှၤပၢဆှၢသုပှၤဂီၢ်မုၢ်, ဒီးသုတၢ်ဟူးတၢ်ဂဲၤန့ၣ် အတကြၢးဒီးတၢ်ပၢတၢ်ဆှၢလၢၤဘၣ်. ပမ့ၢ်က့ၤကွၢ်ဒ်သိးပမ့ၢ်ကမျၢၢ်တဂၤပတၢ်ကွၢ်န့ၣ် သုသးထီၣ်ယုၢ်ဒီးသုလဲၤဒွဲၣ်လၢဘံဖီန့ၣ် မ့ၢ်ဒၣ်သုကူးလီၤသုကစၢ်ကိာ်ဘိ, သုကၢလီၤသုကစၢ်ကိာ်လၢပျံၤဒီး သုဘံဘူလီၤသုကစၢ်လၢကၢ်လီၤ. အဃိသတးန့ၣ်ဒီး သုသးသမူမ့ၢ်အိၣ်ဒံး သုနၢ်မ့ၢ်အိၣ်ဒံး သုကွၢ်တၢ်မ့ၢ်သ့အဖျါဒံးဒီး သုနၢ်မ့ၢ်ဟူဒံးဒီး သးမ့ၢ်အိၣ်ဒံး ခိၣ်သၣ်မ့ၢ်အိၣ်ဒံးဒီး ယိၤတဲဒၣ်လူၤလါကၠီၤဝဲ ပှၤသးပှၢ်လၢတဲဝဲဟးဖျိးကျဲန့ၣ် ကွၢ်က့ၤလီၢ်ခံမ့ၢ်ယံၤနာ်က့ကဘူးဒံး, နဟးဖျိးကျဲနလဲၤဆူညါန့ၣ် တၢ်ကီတၢ်ခဲကဘၣ်နၤလီၤ. ပီၢ်ယၢ်လီၤက့ၤသုသးအါဆိချ့, ဘှီဘၣ်လိာ်က့ၤသုသးလၢအဆိချ့, သုကဲမိၢ်ကဲပၢ်တၢ်မၤသးခဲလၢာ်န့ၣ် လိၣ်ဒၣ်လၢအခိၣ်သ့ၣ်, သုးဖိသံၣ်ဖိန့ၣ် ပပာ်ဒံးပာ်ကမၣ်အလီၢ်တအိၣ်ဘၣ်, ကဲတၢ်ခ့တၢ်ပှၤ ဖီၣ်ထီၣ်တၢ်စုကဝဲၤလၢသီန့ၣ်ဒီး အိၣ်ဒီးအတၢ်အၢၣ်လီၤအီလီၤ လၢနီၣ်တယၢ်ဖီလာ်လၢထံကီၢ်အဂီၢ်, ယမ့ၢ်ထီဒါယပှၤကလုာ်လၢတၢ်စုကဝဲၤန့ၣ် ယကဘျးက့ၤလၢတၢ်စုကဝဲၤ, ယမ့ၢ်ထီဒါလၢ ကူၣ်ထီၣ်ဖးလီၤတမံၤမံၤန့ၣ် ယကဘၣ်က့ၤတၢ်ဒ်သိးယတၢ်ကူၣ်ထီၣ်ဖးလီၤအသိး, ခဲအံၤန့ၣ် သုတမ့ၢ်သုထီဒါသုပှၤကလုာ်လၢ သုထီဒါထူ သုထီဒါယွၤလီၤန့ၣ် သုကလဲၤဒိးန့ၢ်တၢ်ဆိၣ်ဂ့ၤဆိၣ်ဝါဖျၢၣ်, မုၢ်တနံၤသုကလီၤဆူလီၤပလ့ၤ သုကလီၤမုၢ်လီၤမၢ်လီၤ. အဝဲန့ၣ် မ့ၢ်တၢ်လီၤဘၣ်ယုၢ် မ့ၢ်တၢ်လီၤသးအုးလီၤ. သုကဲမိၢ်ကဲပၢ်န့ၣ် ဆိကမိၣ်က့ၤမၤထံ အဝဲန့ၣ်မ့ၢ်ယၤ တံသုးက့ယဲၢ်, ယမ့ၢ်ကမျၢၢ်တဂၤလီၤ. ပှၤသ့ၣ်ညါယၤ လၢသုးက့ယဲၢ်ဒီတဘ့ၣ်လီၤ. မ့ၢ်တဲတၢ်ကတိၤလၢလဲၣ် ပှၤမ့ၢ်တသ့ၣ်ညါယၤန့ၣ် အိၣ်လၢစှၤလီၤ. ယမ့ၢ်ပှၤဒ်လဲၣ်တဂၤလဲၣ်, ယမ့ၢ်ပှၤပတီၢ်မုၢ်ဖိ, ယတမ့ၢ်ပှၤသ့ပှၤဘၣ်ဘၣ်, ယတမ့ၢ်ပှၤလၢပှၤပှဲၤဘၣ်, ယကတဲယကစၢ်ကျိာ် ယကွဲးယကစၢ်ကျိာ်လီၤတဲာ်ဒံး, ယဆိကမိၣ်လၢအၢသံကွဲးဘၣ်လၢအၣ်သံ ကမ့ၢ်လၢအၣ်သံကွဲးဘၣ်လၢဟးသံ, လီၤတဲာ်သ့ဒံး ယတလၢတပှဲၤဘၣ်. ဒီးသုပာ်လီၤသုသးလၢ သုလၢသုပှဲၤ သုကိးလီၤသးလၢမိၢ် ကိးလီၤသးလၢပၢ်, သုအဲၣ်ဒိးကဲမိၢ် သုအဲၣ်ဒိးကဲပၢ် သုအဲၣ်ဒိးတီခိၣ် သုအဲၣ်ဒိးသရိာ်မဲ, ဒီးသုမၤတၢ်န့ၣ်ဒီး အဒ်သိးပှၤသးပှၢ်တဲထါမ့ၢ်ကန့ၣ် တကြၢးသီၣ်ထံဒီးသုသီၣ်ထံလီၤ ထံလီၤဖျီၣ်လၢသုကၠုနဲၣ်ခံ တကြၢးကဲမိၢ်ကဲပၢ် တကြၢးတီခိၣ်ရိၣ်မဲတၢ်ဘၣ်ဒီး သုတီခိၣ်ရိၣ်မဲဘျီဒီး သုမဲာ်အိၣ်လီၤတတိာ် သုနၢ်အိၣ်လီၤတခီလီၤဒီး လဲၤတၢ်ဒ်သိးပှၤမဲာ်ဘျီၣ် လဲၤတၢ်ဒ်သိးပှၤနၢ်တအၢအတၢ်မၤလီၤန့ၣ် ကညီဖိသ့ၣ်ပီၢ်ယၢ်လီၤက့ၤသးဘၣ်လံ. သုမ့ၢ်ဘၣ် သုမ့ၢ်မၤကမၣ်ဘၣ်ပှၤကညီန့ၣ် လံာ်စီဆှံဒုးတဲဝဲလီၤ. သုမ့ၢ်မၤကမၣ်ဘၣ်ပုၢ် မၤကမၣ်ဘၣ်ဝဲၢ်န့ၣ် တၢ်ပျၢ်သုတၢ်ကမၣ်သ့လံ. သုမ့ၢ်မၤကမၣ်ဘၣ်သးစီဆှံန့ၣ် တၢ်ပျၢ်သုတၢ်ကမၣ်လၢနီၢ်ခိမ့ၢ်လၢသူၣ်လၢသးမ့ၢ်တသ့လၢၤဘၣ်. သုလဲၤဒွဲၣ်လၢသရိာ်ကၠိမိၢ်ဒံးဒီး သုကိးလီၤသးလၢခရံာ်ဖိ ဒီးသုမၤတၢ်န့ၣ် တလီၤလီၤကးလၢပှၤခရံာ်ဖိအတၢ်မၤလၢၤဘၣ်. ပှၤကညီနာ်က့န့ၣ် ပှၤလၢပှၤပှဲၤတအိၣ်ဘၣ်နာ်က့ဒီး ပှၤသးပှၢ်တဲသ့ၣ်ဒိၣ်ကၠီဖီမ့ၢ်တကွၢ်, ဖီတခီဒ့တခီပၤ. အဃိသတးမ့ၢ်ဝဲအီၣ်လီၤဆံးတဂ့ၤ, တၢ်ကးယၢၤဒီးဘၣ်က့ၤပှၤသးပှၢ်တဲဒီး ပတဲက့ၤသုလီၤအဝဲန့ၣ်. အဃိသတးန့ၣ်ဒီး တၢ်မၤဝဲန့ၣ် တကြၢးဒီးတၢ်ဆိၣ်ဂ့ၤဆိၣ်ဝါအကျဲလၢၤဘၣ်. လီၤဆီဒၣ်တၢ်သုးက့လွံၢ်တဘ့ၣ်န့ၣ် လၢညါန့ၣ်ဒီး ပှၤတဲလၢသုးက့လွံၢ်ခဲက့ၤဘၣ်ကူဘၣ်ဂာ်လၢသုးက့သၢလံ, က့ၤဘၣ်ကူဘၣ်ဂာ်လၢသုးက့ယဲၢ်လံ. ပဖုသရိာ်မဲခိၣ်ကျၢၢ်ခံဖုဘီန့ၣ် ပမ့ၢ်က့ၤကွၢ်န့ၣ် လၢထံလီၢ်ကီၢ်ပူၤထံဖိကီၢ်ဖိန့ၣ် တမ့ၢ်ထဲလၢထံလီၢ်ကီၢ်ပူၤ ထံဖိကီၢ်ဖိ ပဝဲထံဂၤကီၢ်ဂၤနာ်က့ဒီး ပအဲၣ်ဘၣ်အီၤ, ဒီးလၢမဲာ်ညါန့ၣ်ဒီး အကလုၢ်သီၣ်လၢ media န့ၣ် ပှၤသးပှၢ်တဲပ့ၤဒီးတဒီးခါဒီးတကျံကျါ, ဒီးပဝဲထံဖိကီၢ်ဖိန့ၣ် ပဘၣ်သူၣ်ဘၣ်သးအီၤ, လၢအဝဲတဲဒၣ် born here, die here, အိၣ်ဖျဲၣ်ဖဲအံၤ သံဖဲအံၤ မိၢ်ပၢ်လီၢ်ဖဲအံၤ, ပထံပကီၢ်ပကဘၣ်ယုၢ်အမံၤ ပထံကီၢ်ပကဘၣ်ဆၢတဲာ်, ဒီးပထံပကီၢ်န့ၣ်ကီၢ်သူလ့ၤ ဘျီဒုဒီး တလီၤဆီဒီးပှၤသးပှၢ်မၤဝဲဒၣ် ထါမုၢ်နီၢ်ပိာ်သးခွါလၢထါဖီၣ်လိာ်သး, မ့ၢ်ကနသိပှ့ၤအဲၣ်ခဲအံၤန့ၣ် သိလဲၤသုလဲၣ်, ကၠီသိအိၣ်ဒံးတဆဲးသးကလၢအီၤဒံးနၤတဂၤ, န့ၣ်ဘျီဒီး လီၤမၢ်ဝံၤဘျီန့ၣ်ဒီး တၢ်ကလုၢ်သ့ၣ်တဖၣ်န့ၣ်ဒီး ပထံၣ်ဘၣ်လၢထံဖိကီၢ်ဖိတနီၤ ဟးရှဲဝံၤရှဲဝီၤလိာ်န့ၢ်က့ၤအသး, ဘျီလီၤကမၣ်ဝံၤ ပှၤသးပှၢ်တဲလံ တၢ်ဂုၤတၢ်ဂၤတကျၢၤပှၤကျၢၤပှၤနီၢ်သီပှဲၤတခါ ကၠီကပြုၢ်နာ်က့ထီၣ်ဘးမူလီၤတံၢ်လၢဖီကံၣ်ဆူၣ်ဘျီဒုလွဲၢ်လံ. ခိၣ်နီၢ်လ့နီၢ်မံၤအ့န့ၣ် လၢနီၢ်မံၤအ့အဃိန့ၣ် ခိၣ်နီၢ်လ့ဘၣ်ဒိးလီၤအကိာ်ဘိန့ၣ် အိၣ်လၢလုၢ်လၢထါလီၤ. ခိၣ်နီၢ်ဒိးလီၤစုနၢ တၢ်သးကညီၤတအိၣ်လၢၤဘၣ်. အဃိသတးန့ၣ်ဒီး မုၢ်ဂ့ၤကၠီဘီနၤတဒုး မုၢ်ဝဲကၠီဘီနၤတချုး ကၠီဘီနၤလၢမုၢ်ဂ့ၤ မုၢ်ဝဲကၠီဘီနၤတသ့လၢၤဘၣ်. တၢ်ဝဲန့ၣ်သုကြၢးဆိကမိၣ်လံ သုကဲမိၢ်ကဲပၢ်န့ၣ် ဖိမုၣ်ဖိခွါဧၢ မၤလၢတၢ်ဒ်န့ၣ်တဂ့ၤ. သးဟ့ယုၢ်န့ၣ်ဒွဲၣ်ဘုဖီတဂ့ၤ. အဝဲန့ၣ်တခါ ဘၣ်ဃးလၢသုးက့လွံၢ်အတၢ်ဂ့ၢ်, ဘၣ်ဃးလၢလဲၤထီၣ်သုးခိၣ်အဲၣ်ခွံတၢ်ဒွဲၣ်ဝ့ၢ် သရိာ်ကၠိမိၢ် သုကိးလၢတမျၢ်, ဒီးအိၣ်တၢ်လီၢ်တၢ်ကျဲဒီးတ့ထီၣ်ဒီးကၠီဒီးဖၠၣ်, ဒီးမီၤစိရိၤန့ၣ်မၤတၢ်ကါန့ၣ်, မီၤစိရိၤန့ၣ်တဲဝဲသး အဲၣ်သးတၢ်ဘူၣ်တၢ်ဘါ သးအဲၣ်သးထူသးယွၤ သးအဲၣ်သးကၠီသးဖၠၣ် ဃုာ်ဒီးမၤသံဝ့ၢ်အသီဘူၣ်သီခါ မၤခးလီၤပှီၢ်သရိာ်ကၠိမိၢ် ခးလီၤပှီၢ်ဝဲအကၠီအဖၠၣ်, ဒီးပဝဲပှၤကညီလၢသုးက့လွံၢ်တပၤဒီးသုးက့ယဲၢ်ပူပီဘျီဒီး လဲၤကမၤကဒါတဆူဃီဒီးအဒုၣ်အဒါန့ၣ် နသးကမၤကၢလဲၣ် ကညီဖိ, ကွၢ်မ့ၢ်ထံဆိကမိၣ်မ့ၢ်ထံသုတၢ်မၤန့ၣ် အဃိသတးန့ၣ် ဝဲပတဲန့ၣ် ပကွၢ်တၢ်တၢ်တလိၤလိာ်လိာ်သးလၢၤဘၣ်. သုတၢ်တဲဒီးသုတၢ်မၤန့ၣ် တလိၤလိာ်သး တလီၤဆီဒီးမီၤစိရိၤအတၢ်မၤလၢၤဘၣ်. အဃိသတးန့ၣ် သုတဲလၢသုမီၤစိရိၤအၢန့ၣ်ဒီး ပှၤသးပှၢ်တဲလၢနီၢ်တခုကဲး ကၠီတခုကဲး ကၠီလၢယွဲၢ်ဒီးယွဲၢ်ဒီးအဲၣ် သုခံပူၤတဆူဃီလံ. သုမၤတၢ်န့ၣ် တမ့ၢ်လၢတၢ်ကဲဘျုးလၢပှၤကလုာ်အဂီၢ်လၢၤဘၣ်. တၢ်မၤပျံၤမၤဖုးက့ၤ သုပှၤကလုာ်, သုဒိၣ်စိက့ၤလၢသုပှၤကလုာ်ဖီခိၣ် သုဒိၣ်စိက့ၤလၢတၢ်ဘူၣ်တၢ်ဘါဖီခိၣ်, သုဒိၣ်န့ၢ်က့ၤထူ သုဒိၣ်န့ၢ်က့ၤယွၤလီၤဒီး သုကလဲၤ သုကဒိးန့ၢ်က့ၤတၢ်ဆိၣ်ဂ့ၤကျဲဖဲလဲၣ်. သုကိးသုးခိၣ်အဲၣ်ခွံလၢတမျၢ်ဒီး အဝဲတ့ထီၣ်သရိာ် သုဝဲသုတကိးလီၤသးလၢတမျၢ်ဘၣ်ဒီး သုသရိာ်ကၠိမိၢ်သုလဲၤဒွဲၣ်ယွၤဟီန့ၣ် ဆိကမိၣ်အီၤမ့ၢ်ထံနီၤ တၢ်ဝဲန့ၣ် ပာ်သူၣ်ပာ်သးက့ၤအီၤကညီဖိသ့ၣ် သုတၢ်မၤန့ၣ် အဝဲဒၣ်ဘၣ်ဃးသုးက့လွံၢ်တၢ်ဂ့ၢ်တၢ်လၢယအဲၣ်ဒိးတဲန့ၣ်, ဒီးခံမံၤတမံၤ ယတဲတကိးဒီးပှၤသုးက့ယဲၢ် မဟါတဂၤ ဖဲမုၢ်ဟါလီၤဆၢကတီၢ်န့ၣ် အအိၣ်တၢ်လီၢ်ဖဲလဲၣ် ယတတဲအသုးက့ယဲၢ်ပူၤလီၤ. အဝဲတဲဒၣ် ပဖုသရိာ်မဲခိၣ်ကျၢၢ်ခံန့ၣ် ခဲဘျီန့ၣ် အကဲလၢအမါပျဲၢ်လံတဲဒၣ်. ဒီးဖုသရိာ်မဲခိၣ်ကျၢၢ်ခံဖုဘီန့ၣ် ကဲအမါပျဲၢ်လီၤ. အမါမူအ့ၣ်အီၤအ့ၣ် မါမူဆံးအီၤဆံး ပျံၤအမါဒိၣ်န့ၢ်ဒံး အပျံၤမီၤစိရိၤဒံးတဲဒၣ်. အမါမ့ၢ်တဲအီၤဆၢထၢၣ်န့ၣ်ဆၢထၢၣ်ဝဲ မါမ့ၢ်တဲဆ့ၣ်နီၤဒီးဆ့ၣ်နီၤလီၤ တၢ်ဒီးတီတဘၣ်လၢၤဘၣ်. န့ၣ်ခါဒ်ပနၢ်တပၢၢ် အဝဲပတအိၣ်ဘူးအိၣ်တံၢ်ဘၣ်. တဲဝဲသးဝဲသးအိၣ်ဘူးသးကနၣ်ကီးလီၤ. တၢ်ဆၢကတီၢ်ခဲလၢအမါဟဲက့ၤဖျဲအီၤဒီး အယီၤမုၢ်ယီၤဖးလီၤတဲဘှ့ၣ်ပြံတသီၣ်လၢၤဘၣ်. အတၢ်ဒုးနဲၣ်အီၤ သ့ၣ်ခံအကွၢ်သ့ၣ်ခံ ဒုးနဲၣ်အသ့ၣ်ခီၣ်ထံးအကွၢ်သ့ၣ်ခီၣ်ထံး ဒုးနဲၣ်အသ့ၣ်ကပၤကွၢ်သ့ၣ်ကပၤလီၤတဲဝဲ. ယတၢ်တဝဲဒုးပတအိၣ်ဘူးအိၣ်တံၢ်ပနၢ်တပၢၢ်ဘၣ်. ဒီးန့ၣ်ခါ ဝဲလၢညါတၢ်ပစံးဆါအီၤ တမ့ၢ်ပစံးဆါအီၤတဂၤဒီး အပှၤဒီကလုာ်ပာ်လုၢ်ပာ်ပှ့ၤအီၤဒီး အဃိသတးလၢအမ့ၢ်ဘၣ်ပျံၤကလၢအမါဒီး အမါဒ်ဘၣ်ပျံၤမးန့ၣ် အလီၢ်မ့ၢ်အိၣ်လၢဘၣ်ပျံၤဒ်ဘၣ်ပျံၤဝဲ တၢ်နီၢ်ဒီမါဝၤဒီး သွံၣ်သွံၣ်ဃီညၣ်ညၣ်တခီဒီး မ့ၢ်အမိၢ်အံၤပှၤတ တကြၢးအံၣ်ဘၣ်ပဘၣ်အံၣ် တကြၢးဆံၣ်ဘၣ်ပဘၣ်ဆံၣ်ခါဒီး ခါန့ၣ်ဘၣ်ဆိကမိၣ်ဒံး ပှၤသးပှၢ်တဲ မံညီမိၢ်ခွံလၢကျိလိၤ ဖါခွံလၢတဒီကၠိဒီး နီၢ်မ့ၢ်ထံၣ်ကျဲဘၣ်တဘိ ကၠီထံၣ်ကျဲ 15,000 ဒီး နဆိကမိၣ်ကၠီညါညံၤဧါ လဲၤရၢယရၢကၠီအံၤပိာ်ဖးဒီး ကၠီဝီက့ၤကၠီခိၣ်လၢကျဲ ဟဲတၢ်မံၤဟဲတၢ်ဃၣ်ဟဲဒီး နကဲကဒီးပိာ်ခွါဒီး မံညီမိၢ်ခွံကဒီးလၢကျိလိၤဒီး နခွံကဒီးလၢတဒီကၠိ လၢတၢ်ဖီခိၣ်ဒံးကီးကဲဒီး မူအံၤနမ့ၢ်အံၤ နမ့ၢ်မူဆံၣ်နမ့ၢ်ဆံၣ်ဒီး ကွၢ်လၢကစၢ်န့ၣ် အဝဲန့ၣ်တၢ်တခါဘၣ်ဃး ယတဲသုးက့လွံၢ်တၢ်ဂ့ၢ်မ့ၢ်က နလဲၤဘၣ်ဘျးဃုာ်ဒီးဖုသုးက့ သရိာ်မဲခိၣ်ကျၢၢ်ခံပဖုဘီ အဃိသတးန့ၣ်ဒီး ပထံၣ်ဘၣ်လၢတၢ်ဝဲန့ၣ်န့ၣ် တကြၢးလၢၤဘၣ်. တၢ်ဝဲန့ၣ် ပ KNU ခိၣ်နၢ်န့ၣ် ဒီးကီၢ်လီၤသးလၢသးပၢထံအီၣ်ကီၢ် ဟးအိၣ်ဆိးအထံဖိကီၢ်ဖိ မၤပျံၤမၤဖုးက့ၤအထံဖိကီၢ်ဖိ, ဒီးတဲသးမၤသးပှၤကလုာ်တၢ်မၤ သးတမၤဒုၣ်ဒါတၢ်မၤဘၣ်. နမ့ၢ်က့ၤကွၢ်ပှၤလဲၤထီၣ်သုးက့လွံၢ်ဟးဒွဲၣ်လၢသရိာ်ကၠိမိၢ်ဘျီဒၣ် တၢ်တခါဃီဒီးမီၤစိရိၤတၢ်မၤဒီး မ့မ့ၢ်ခိၣ်နၢ်လၢအဂ့ၤလၢသးဆၢထၢၣ်လၢတၢ်မ့ၢ်တၢ်တီကျဲတၢ်တီတၢ်လိၤကျဲ ကဘၣ်ထိၣ်သတြီၤက့ၤကလုာ်တၢ်ဝဲန့ၣ်တဘၣ်ဘၣ် အသုမၤတၢ်ဝဲန့ၣ်တကြၢးဘၣ်. သးဟ့ယုၢ်ဒွဲၣ်ဘုဖီတဂ့ၤ, ကဘၣ်တဲဝဲတဲတဲဝဲ, သီၣ်ပြံတဲဝဲဒၣ် နတဲလၢတခီပၤဒ်သိး ကွဲၤကလုာ်တၢ်ကစီၣ်န့ၣ် နမ့ၢ်ကနၣ်ကွဲၤကလုာ်တၢ်တဲဒၣ်အိၣ်လီၤ, တၢ်ကတဲလၢပကိးယဲဒ်သိးပတၢ်တဲလီၤဒီး ပတၢ်ကွၢ်ပတၢ်တဲလီၤဒီး အိၣ်လီၤဆီၣ်တံၢ်တခီပၤလီၤဒီး အဝဲန့ၣ်န့ၣ် ပှၤကညီဖိအံၤ တၢ်မၤဝဲန့ၣ်တဘၣ်လၢထံသးညၣ်သး တဘၣ်လၢတၢ်တီတၢ်လိၤအကစၢ်သးဘၣ်. အန့ၣ်ဟီဒီးပမိၢ်ပၢ်လၢမ့ၢ်လဲၤထီၣ်ကစၢၢ်ကလိ မ့ၢ်လဲၤထီၣ်ကီလၢသရိာ်ကၠိမိၢ် ဃ့ကီဒီးလၢထံကီၢ်ဒီးပှၤကလုာ်အဂီၢ် ခိၣ်နၢ်သ့ၣ်တဖၣ်ကအိၣ်မူအိၣ်ဂဲၤ ကီလၢတၢ်တီတၢ်လိၤကျဲ ကသ့ၣ်ညါကီပှၤကလုာ် ကသ့ၣ်ညါထူကသ့ၣ်ညါယွၤ ဒီးပှၤဘါထုကဖၣ်လၢထံကစၢ်ကီၢ်ကစၢ်ပၤဒီး ပမိၢ်ပပၢ်ဖံဖုလဲၤထီၣ်လၢ ကစၢၢ်ကလိအီသံးအီၣ်မ့ၤလၢ ဆံးမုၢ်လါခူမ့ၢ်ဂ့ၤလၢ စူၢ်လီၤတရၢလီၤမ့ၢ်ဂ့ၤဒီး ဃ့အီၤလၢထံကစၢ်ကီၢ်ကစၢ် ခူၣ်ကစၢ်နၢ်ကစၢ် တၢ်ဒိၣ်ကစၢ် တၢ်ပှၢ်ကစၢ် သီသံၣ်ကစၢ် ပှၤကစၢ် ဘူၣ်လိၣ်ကစၢ် မဲာ်ဝဲကစၢ် တၢ်သံမုၢ်ဂ့ၤအီၣ်မုၢ်အကစၢ် တဲအီၤအံးထီၣ်ကွၢ်လီၤကီပခိၣ်ပနၢ် အံးထီၣ်ကွၢ်လီၤကီပသုးမုၢ်သံၣ်ဘိ မ့ၢ်လဲၤလၢတၢ်ဘၣ်ယိၣ် မ့ၢ်လဲၤလၢတၢ်ဘၣ်ဘီဒီး ဟဲက့ၤဒီးတၢ်သူၣ်ခု ဟဲက့ၤဒီးတၢ်သးခု ဟဲက့ၤဒီးတၢ်အံၣ်အု ဟဲက့ၤဒီးတၢ်ကမၢ နဃ့နာ်က့ဒၣ် ပှၤမၤဝဲတမံၤ နဃ့တမံၤ တၢ်ကဘၣ်တၢ်တီတၢ်လိၤသး တဲဝဲတမျိုးမၤဝဲတမျိုးဒီး နဃ့ဘျီန့ၣ် တၢ်တီတၢ်လိၤနာ်က့ကွၢ်လီၤဝဲ အကညီဧါ. အဃိသတးန့ၣ်ဒီး ပှၤကညီဖိသ့ၣ် ခိၣ်နၢ်သ့ၣ် မိၢ်ပၢ်သ့ၣ်တနီၤ ဆိကမိၣ်ဂ့ၤမ့ၢ်ထံ သုဖိသုလံၤ မၤတၢ်ဝဲအံၤန့ၣ် တဘၣ်ဃးဒီးသုဖိသုလံၤ လိၣ်လၢသုကစၢ်လီၤ. လိၣ်လၢအခိၣ်သ့ၣ် လိၣ်လၢအခီၣ်ထံးလီၤ. အဃိန့ၣ် ပာ်သူၣ်ပာ်သးက့ၤ အဝဲန့ၣ်တၢ်တခါ ဒီးတၢ်ဂၤမံၤ ပအဲၣ်ဒိးတဲကါအံၤ ပထံၣ်ဘၣ်လၢအပူၤကွံာ်ပတဲန့ၣ် မီၤစိရိၤန့ၣ် ဟဲထီၣ်လၢကစၢၢ်ခိၣ်လိကျါ ဟးမၤသံပှၤထီၣ်ပှၤဆီဘျီ တအီၣ်ဝဲအီဝဲ ပှၤအိၣ်လၢကစၢၢ်ခိၣ်လိကျါ ပှၤဘါသီခါ ဘါမုၢ်ဘါဖီလာ်န့ၣ်ဒီး အဝဲလဲၤမၤသံထီၣ်ဖိဆီဖိကတဲာ်ထီၣ်ဝဲဒၣ်လၢပှၤတၢ်ဘူၣ်တၢ်ဘါ လၢပှၤဆီၣ်ဖီပှၤဆီၣ် ပပာ်ထီၣ်တၢ်ဘူၣ်တၢ်ဘါအလီၢ် ပပာ်ထီၣ်တၢ်ဂီၤတၢ်ဖီၣ်အလီၢ် တၢ်ဝဲန့ၣ်န့ၣ် အတမ့ၢ်ပှၤလၢ ပှၤတကလုာ်လီၤဒၣ် အဝဲ တဲဒီးလၢ ပဒိၣ်ထီၣ်ထီထီၣ် ပလဲၤထီၣ်လဲၤထီနီတကဲးဒီး မၤတရီတပါနီၢ်ကီး ပပှၤကလုာ်ယဲယဲစဲးစဲး တုၤလၢမုၢ်မဆါတနံၤဒီး မုၢ်မဆါတနံၤဒီး ပပှၤကလုာ်ခိၣ်နၢ်ဒီး မၤတရီတပါလိာ်က့ၤအသး ပမ့ၢ်က့ၤကွၢ်လၢဖုဘိၣ်မၠးအိၣ်ဒ်သိးန့ၣ် ပှၤလၢအထီဒါအီၤန့ၣ် ပမ့ၢ်က့ၤကွၢ်လၢဖုဘိၣ်မၠးကွဲးက့ၤအတၢ်စံၣ်စိၤန့ၣ် နလူၤဖးက့ၤလၢ လံာ်လဲၢ်ဝဲန့ၣ် ပတီၢ်လီၤလၢ ဖိပဒီလိာ်ဝဲဘၣ်ဃးလၢ ပှၤထီဒါပဖုဘိၣ်မၠးလၢညါ မ့ၢ်ဂ့ၤန့ၣ် အိၣ်ဝဲဒၣ်ပဖု ကွဲၤထူဝ့န့ၣ် တမ့မ့ၢ်ကဘၣ် ပဖုကွဲၤထူဝ့လံန့ၣ် အတၢ်ဂဲၤဆၢထၢၣ်က့ၤဒီး အတၢ်ဟူးတၢ်ဂဲၤခဲန့ၣ် ကွၢ်လီၤဆီဖျါလီၤ ထံဖိကီၢ်ဖိန့ၣ် သီၣ်ဝဲတဘူၣ်သဲတဘူၣ်အဟူးဒီးန့ၣ် တဲဝဲလၢတခူဒဲသီတၢ်ပဒီၣ်န့ၣ် မၤဝဲန့ၣ် အတၢ်လိၤလိာ်သးလီၤ. ဒီးထံဖိကီၢ်ဖိန့ၣ် ဘၣ်ပျံၤက့ၤတၢ်ကိးကပၤန့ၣ်လီၤ. ဒီးပှၤထီဒါဖုဘိၣ်မၠးလၢညါ အါကတၢၢ်ဒိၣ်ကတၢၢ်လၢကဖျိးဖုဘိၣ်မၠးန့ၣ် အိၣ်ဒၣ်ဖုကွဲၤထူဝ့လၢညါလီၤ. ဒီးနကွၢ်အတၢ်ဖု မူတူစ့ဖိထီၣ်ခါန့ၣ် ပဖုသရိာ်မဲခိၣ်ကျၢၢ်ခံဖုဘီအကလုၢ်သီဒံး ကွဲၤထူဝ့ထီၣ်ထံၣ် တထံၣ်ဃီန့ၣ် ဟ့ၣ်လီၤပဖု သုးက့ယဲၢ် ပဖုသရိာ်မဲခိၣ်ကျၢၢ်ခံဖုဘီလၢတၢ်လီၢ်တၢ်ကျဲလၢသုးက့ယဲၢ် မၤသကိးတၢ်ဒီး ပဖုသရိာ်မဲခိၣ်ကျၢၢ်ခံဖုဘီအမါနီၢ်မ့ၣ်အူဘျီ မၤသကိးတၢ်ဟ့ၣ်လိာ်လိာ်အသးဟီၣ်ခိၣ် ပဟ့ၣ်လိာ်လိာ်သးလၢဟီၣ်ခိၣ်အယၤကွဲးဘျီ နကွၢ်ပဖုဘီနာ်က့ အံၤဘျီကလုၢ်တသီၣ်လၢၤဘၣ်. ဒီးထံဖိကီၢ်ဖိန့ၣ်ဘၣ်ပျံၤက့ၤတၢ် နတၢ်မၤဂ့ၤကလဲၣ်. တၢ်ဝဲန့ၣ်တမ့ၢ်ပမၤလၢ အတဖျါလၢၤလၢပမၤတၢ်လၢထံဂီၢ်ကီၢ်ဂီၢ်လၢ ကနံၣ်ကီၢ်ကနံၣ်ပၢတၢ်ပြးတမ့ၢ်လၢၤ. ကမၤအီၣ်ဟၢဖၢဆးဒီး ကဒိၣ်စိက့ၤလီၤလၢ ထံဖိကီၢ်ဖိ ကဘၣ်ပျံၤဘၣ်ဖုးက့ၤအီၤ တလီၤဆီဒီးမီၤစိရိၤတၢ်မၤဒီး တၢ်ဝဲန့ၣ်ကျဲဝဲန့ၣ် တမ့ၢ်ကျဲလၢအဘၣ်လၢပပှၤကလုာ်အတၢ်မိၣ်န့ၢ်သးလီကျဲလၢၤဘၣ်. တၢ်လၢပအဲၣ်ဒိးတဲပကွၢ်လၢပမဲာ်ပနးလၢကနၣ်အံၤန့ၣ် တလိၤလိာ်လၢအသးဘၣ်. အဃိန့ၣ် ပတဲန့ၣ်ဒီး ပမ့ၢ်တဲန့ၣ်ဒီး ပထံၣ်ဘၣ်လၢ အဒံးအပူၤကွံာ်မးကယတဲဘျီလံ. အန့ၣ်ဂ့ၤ ဖိဒိၣ်မုၣ် ခ့န့သံၣ်တဲလီၤဝဲဒၣ်လၢ အအံၤ ပ KNU ခိၣ်နၢ်တနီၤန့ၣ် ရဲၣ်သဲကတီၤဝဲဒၣ်လၢ ကီၢ်ကၠီၣ်တဲၣ်ပူၤန့ၣ် ဘျၢလီၤဃာ်ကျိၣ်စ့လၢ ယိၤပလံၤဧါ, ယိၤထီလါယံဧါ, တနီၤ, မ့ၢ်ပမ့ၢ်က့ၤလီၤဘျီန့ၣ် ဒ်သိးလၢ အန့ၣ်ဂ့ၤ ဖိဒိၣ်မုၣ်သရၣ်မုၣ်စကဲမူဧါ, ခရဲစိသ့ၣ်မတၤသ့ၣ် ကူၣ်ဝဲလၢကမၤသံမၤဆါဝဲ ဒီး သုတဲလၢမီၤစိရိၤတဂ့ၤဘၣ် မ့ၢ်အီၤလဲၣ်တဂ့ၤဘၣ်ဒီး သုတဘျၢလီၤသုကျိၣ်သုစ့ သုတမၤအီၤ, သုကဘၣ်ဘျၢလီၤလၢသုဘၣ်မၤသံက့ၤသုပှၤကလုာ်န့ၣ် ဆိကမိၣ်ကွၢ်သု. စ့တခါလၢသုဘျၢလီၤတ့ၢ်အီၤ အကလီၢ်လၢအဆံ အကလီၢ်လၢအကယၤန့ၣ် သုမ့ၢ်ဟ့ၣ်သုပှၤကလုာ်ဘၣ်ကီဘၣ်ခဲ သုမ့ၢ်ဟ့ၣ်သုသုးမုၢ်သံၣ်ဘိ လၢအအိၣ်ဒီးဖိဒီးမါ အတၢ်လိၣ်တၢ်လဲၤသ့ၣ်တဖၣ်န့ၣ်ဒီး ကဂ့ၤဒၣ်တၢ်လၢအဂီၢ်ဒီး သုမ့ၢ်သးပှၢ်သုမ့ၢ်သံဒီး သုကက့ၤဆ့ၣ်နီၤဘၣ်လၢထူဂီၢ်ထံးယွၤဂီၢ်ထံးဟီဒီး သုတဆိကမိၣ်, သုဆိကမိၣ်သးသမူတဖျၢၣ်, သုလဲၤခူၣ်န့ၢ်အီၤလၢတၢ်ပူၤ သုလဲၤယူၤန့ၢ်အီၤလၢထံ ညီညီဖိ ဒ်သိးသုပှ့ၤလံာ်မူးမိၢ်တကးအသိးဒီး သုဂၢ်လီၤတၢ်သွံၣ်လၢပှၤစုညီသးလၢအတဘၣ်ကျိၤဘၣ်ကျဲန့ၣ် မုၢ်တနံၤတၢ်ဂၢ်လီၤက့ၤသုသွံၣ်လီၤ. တကးဒံးဘၣ် ကဘၣ်ဆိၣ်ဝဲတုၤလၢသုဖိသုလံၤသုသ့ၣ်ညါလီၤသုသး, ကျဲဝဲန့ၣ်န့ၣ် တမ့ၢ်ကျဲလၢအဘၣ်ဘၣ်. ဘၣ်မနုၤလဲၣ် တၢ်မၤဝဲန့ၣ် သုမၤသုသးလီၤကဆီဒီလီၤ ယသ့ၣ်ညါလီၤ. ဘၣ်မနုၤလဲၣ် တၢ်လၢသရိာ်စိမိးမး သုမ့ၢ်သုဖိသုလံၤဒွဲၣ်ဝဲ သ့ဒံး ဘူၣ်ဒံး ကဲဒံးအဃိန့ၣ်ဒီး သုတၢ်မၤဒ်လဲၣ် သုမ့ၢ်ပှၤက့ၣ်ဧါ ပှၤကူဧါ ပှၤလိၤဧါ ပှၤတီဧါန့ၣ်ဒီး အိၣ်ဖျါထီၣ်လၢကၠီပျီလံဒီး ထံဖိကီၢ်ဖိမ့မ့ၢ်ပှၤလၢကၠီၣ်မဲာ်အီနါဒၣ် ပခိၣ်ပနၢ်လၢအပၢဆှၢတၢ်ခဲတကထၢအံၤ အမ့ၢ်ခိၣ်နၢ်ဒ်လဲၣ်တကလုာ်လဲၣ်ဒီး အိၣ်ဖျါလၢကတြၢၤကလာ်လီၤ အအိၣ်ကဒၢအိၣ်လဲၤတအိၣ်လၢၤဃီဒီး ဖျါလီၤပျီပျီလီၤဒီး အဃိသတးန့ၣ်ဒီး ဆိကမိၣ် တၢ်လၢပတဲပကဲကမျၢၢ်တဂၤ ပကွၢ်ဝဲန့ၣ် ပတၢ်အိၣ်မူ ပမ့ၢ်အိၣ်မူ ပကဲမိၢ်ကဲပၢ် ကဲခိၣ်ကဲနၢ် ပတီခိၣ်ရိၣ်မဲတၢ် ပမ့ၢ်မၤလီၤတၢ်ဒ်န့ၣ် ပတကြၢးဒီးထံဒီးကီၢ်ဘၣ်. ပတကြၢးဒီးတၢ်ဆိၣ်ဂ့ၤဆိၣ်ဝါဘၣ်. လံာ်စီဆှံအိၣ်တတီၤလၢယသးတဲပျးသုတနီၤဘၣ်လၢၤဘၣ်. သုတၢ် မ့ၢ်လၢသုတၢ်သ့ၣ်ညါတအိၣ်ဒီး သုပှၤဂီၢ်မုၢ်ဟးဂီၤလီၤ. မ့ၢ်လၢသုသးပ့ၤနီၣ်ယၤ ယသးပ့ၤနီၣ်သုဖိသုလံၤလီၤဒီး သုတကဲထီၣ်ဘၣ်လၢပှၤလုၢ်တၢ်ဒိၣ်ဘၣ်. လံာ်စီဆှံတတီၤန့ၣ် ယတနီၤလၢၤဘၣ်. အဃိသတးန့ၣ်ဒီး သုကကဲထီၣ်ပှၤလုၢ်တၢ်ဒိၣ်, သုကဒိးန့ၢ်တၢ်လၤတၢ်ကပီၤ, သုကဒိးန့ၢ်တၢ်ဆိၣ်ဂ့ၤဆိၣ်ဝါန့ၣ်ဒီး သုကဘၣ်အိၣ်ဒီးတၢ်ဒိသူၣ်ဒိသးလီၤလီၤ. တၢ်ဒိသူၣ်ဒိသးတအိၣ်ဘၣ်ဒီး တၢ်သးကညီၤသုတအိၣ်ဘၣ်. သုကတိၤတရီတပါလၢသုးခိၣ်ကျၢၢ်နၢၤဒါတဂၤန့ၣ် သုကွၢ်တမုာ်လၢကျဲဖဲလဲၣ်တဘိလဲၣ်. ယသးသုကွၢ်ကွၢ် သုက comment လီၤကွၢ်ယၤထံၣ် သုကဲတၢ်ဖံးတၢ်ညၣ်ဒ်သိးသိး ပှၤမိၢ်ပှၤပၢ်မၤတ့ၢ်တၢ်ပၢၢ်ဆၢ ပာ်ကုၢ်ထီၣ်လၢကစၢၢ်ကလိ အတၢ်ဂဲၤဆၢထၢၣ်န့ၣ်မ့ၢ် ခီဖျိလၢ ကျဲဖဲလဲၣ်တဘိလဲၣ်ဒီး သုဃိထံက့ၤဂီၤမ့ၢ်လီၤတံၢ်တကဲး သုတဃိထံအီၤဘၣ်ဒီး သုဟးမၤအၢမၤသီလီၤတၢ်ရုၢ်ရုၢ်လီၤဒီး လၢသုတၢ်ကစီၣ်သန့ဂီၢ်လၢသုပာ်လီၤလၢ KIC သုကွဲးကွဲၤကလုာ်တဖျၢၣ်န့ၣ်ဒီး တၢ်ကွဲးဟးတၢ်ကွဲးန့ၣ် ကွၢ်သးဘၣ်တဲ ခိၣ်သ့ၣ်အကွဲးပှၤတအူ ပှၤအူပှၤ YouTube ဘါကၠူဝဲ သုလဲၤမၤလၢသုကွဲးထူဝ့တဖျၢၣ်ဒၣ် ပှၤအူပှၤ YouTube ဘါကၠူလၢာ်ကၠီသဲး ထီၣ်ထီၣ်လၢကရၢခိၣ်ဒံးဒၣ်ထံဖိကီၢ်ဖိသ့ၣ်တဖၣ် ကဘၣ်ပျံၤဘၣ်ဖုးဒၣ်သီၣ်ဂ့ၤတဘူၣ်ဒီး တုၤဒၣ်လဲာ်သုးမုၢ်သံၣ်ဘိဒၣ်တဲဒၣ်ဒီးပှၤဒၣ်သီၣ်တဘူၣ်ဘၣ်ဒီး အဃိသတးန့ၣ်ဒီး သုကြၢးဆိကမိၣ်က့ၤ တၢ်ဝဲန့ၣ် အဝဲန့ၣ်တၢ်ခံခါတခါလၢပအဲၣ်ဒိးတဲက့ၤ တၢ်ကွၢ်တၢ်ကနၣ်လၢ ပထိၣ်သတြီၤက့ၤတၢ်အိၣ်သးမုၢ်မဆါတနံၤ ပဒုၣ်ပဒါဒီး ပခိၣ်ပနၢ်တနီၤမၤတၢ်န့ၣ်ဒီး မ့ၢ်ဒၣ်ကျဲတခါဃီ တၢ်မုၢ်လၢ်ကွၢ်စိတခါဃီလၢပှၤကလုာ်ကလီၤမၢ်ဂီၢ်လီၤ. တမ့ၢ်လၢပပှၤကလုာ်ကဘၣ်အိၣ်ဒီးခွဲးယာ်တၢ်ပၢတၢ်ပြး ကသဘျ့အဂီၢ်ဘၣ်. အဝဲန့ၣ်တၢ်လၢပအဲၣ်ဒိးတဲ ဒီးတၢ်ဂၤတမံၤ ပအဲၣ်ဒိးတဲလၢပသရၣ်အိၣ်တဂၤ ယထံၣ်ဘၣ်န့ၣ်ဒီး ယထံၣ်အတဲတၢ်ထီဘိသရၣ်ဂၤန့ၣ် တဲတၢ်န့ၣ် ပျးကၠူပျးခီၣ်ကၠါမး ယကိးအမံၤတဘၣ်ဘၣ်. နယလူကွၢ်တၢ်ကစီၣ် ယလူဆဲးကွၢ် Facebook ယလီၤ. နာ်က့န့ၣ် အဝဲတဲဒၣ် ဖျါဝဲသးဒ်သိးလၢ ကဘီယူၤဟဲခးတၢ်လၢထံလီၢ်ကီၢ်န့ၣ် ပှၤသံန့ၣ်အကလုာ်ကလုာ်လီၤ. တဲပှၤသံလၢကဘီယူၤဂ့ၤ ပှၤသံန့ၣ်တမ့ၢ်တၢ်သီနီတခါဘၣ်. တၢ်သံန့ၣ်မ့ၢ်မး တၢ်လၢပှၤကညီန့ၣ် အမုၢ်နံၤမုၢ်သီတုၤန့ၣ် တဒ်သိးလိာ်သးပတူၢ်လိာ်သ့. ပှၤတနီၤနီၤသံဒ်သိးလီၤ ပှၤတဲဒၣ်တၢ်လၢပျၢၤယိာ် ပှၤတဂၤဝံ လဲၤကွၢ်သးလၢဝံန့ၣ် ဝံနကွၢ်ကွၢ်ယၤ ယကဘၣ်သံလၢမုၢ်နံၤမုၢ်သီအဘၣ်န့ၣ် ယကဘၣ်သံလၢကျဲဖဲလဲၣ်တဘိလဲၣ်. ဝံတဲဟဲကၠီၤဃီ နစုညါသးလၢယကကွၢ်န့ၢ်နစုကံၢ်ခီၣ်ဝီတထံၣ်, ဝံကွၢ်န့ၢ်အဝံတဲဒၣ် နၤန့ၣ်နကသံလၢတၢ်သၢမံၤ, အ့ ဒီးယၤတဂၤယကဘၣ်သံလၢတၢ်သၢမံၤ ယကဘၣ်သံဒ်လဲၣ်. ဒီးတဲယကဘၣ်သံလၢတၢ်သၢမံၤ ယကဘၣ်သံဒ်လဲၣ် တဲပျးယၤထံၣ်. ဝံတဲအီၤ နကလီၤတဲာ်သံလၢသ့ၣ်ခံက့ၤ, ဂုၢ်ကဖျးသံနၤက့ၤ, နကလီၤအုၣ်သံလၢထံက့ၤ. ဒီးဆိယၤတဂၤဒီး ယဘၣ်သံညီတၢ်သၢမံၤညါဒံးလီၤ. ဒီးဘၣ်တနံၤလဲၤလၢအခုး ဟဲက့ၤဒီးမူခိၣ်စူၤဒိၣ်ဒီး တိၢ်ထီၣ်တဲာ်ဝံၤ, တိၢ်ထီၣ်တဲာ်ဘျီဒီး လၢထံဝၣ်ဘးခီဘၣ်န့ၣ် မီကဲမုၢ်ဖးဒိၣ်တမုၢ်ဟဲစၢၤဃီၤသး, ဒီးအဝဲကက့ၤထီၣ် မီကဲမုၢ်, က့ၤထီၣ်မီကဲမုၢ်ဒီး လၢအဘၢၣ်စၢၤန့ၣ် မီကဲမုၢ်အကဒိၣ်, မီကဲမုၢ်န့ၣ် ပတဲလၢအဒီးပဒုၣ်ဒီးဖးဒိၣ်လၢကျဲတလိၣ်ဒီး ဖဲန့ၣ်ဂုၢ်သီလိာ်အိၣ်တဘိ, ဘျီဝဲက့ၤဃီၤတုၤဖဲဂုၢ် အက့ၤဃီၤဖဲန့ၣ်ဒီး တုၤဖဲမီကဲမုၢ်ဖးဒိၣ်တလိၣ်န့ၣ်ဒီး ဝၤဝဲဒီးသးကျီဝဲ ဝၤဃီၤဝဲဂုၢ်သီလိာ်ဘိဒီးဖျးဃီၤစုဒီး အဝဲ လီၤတဲာ်လၢထံ, လီၤတဲာ်န့ၣ် ပတဲလီၤတဲာ်လီၤ လီၤတဲာ်တီတီထံကျိဒီး ဘျီဒီးလီၤအုၣ်သံလၢထံန့ၣ် ဒီးသံဝဲတၢ်သၢမံၤ လီၤတဲာ်သ့ၣ်ခံက့ၤ, လီၤအုၣ်သံလၢထံက့ၤ, ဒီးဂုၢ်ကဖျးသံအီၤဒီး ဂုၢ်ဖျးသံအီၤက့ၤလီၤ. အဃိန့ၣ်ဒီး ဝံကွၢ်န့ၢ်အီၤ နကသံတၢ်သၢမံၤဒီး နကလီၤတဲာ်သံလၢသ့ၣ်ခံက့ၤ, နကလီၤအုၣ်သံလၢထံက့ၤ, ဂုၢ်ကဖျးသံနၤက့ၤဒီး တၢ်သၢခါဒီးတၢ်ပှဲၤဝဲကိးခါဒဲး, က့ၤဒီးဂုၢ်ဖျးလီၤတဲာ်လၢထံကျိပူၤ, ဒီးက့ၤထီၣ်ဘီကဲမုၢ်တၢ်ထီၣ်သ့ၣ်ဒီး လီၤတဲာ်သ့ၣ်ခံက့ၤ, ဂုၢ်ဖျးသံအီၤက့ၤ, လီၤအုၣ်သံလၢထံက့ၤ. ဒ်န့ၣ်အသိးလီၤ. ပှၤကညီတဂၤန့ၣ် ကဘီယူၤဟဲခးတၢ်ခဲလၢထံလီၢ်ကီၢ်ပူၤန့ၣ် အတဘၣ်ဃးလၢပှၤဟဲအုၣ်ဟဲသ့ၣ်န့ၢ်ဘၣ်တကျါန့ၣ် ခီဖျိလၢပှၤဂဲၤကလံၣ်တသ့လီၤ, ပှၤတဲလၢဟီၣ်ခိၣ်ဘျ့လီၤ, ပှၤတီၢ်တပုၢ်တသ့ဘၣ်ဒီး ပှၤကးတသ့ဘၣ် တဲပှၤလိၣ်လၢပှၤတီၢ်တပုၢ်. နာ်က့န့ၣ် တၢ်မၤသးခဲလၢာ်န့ၣ် တၢ်တခါအံၤန့ၣ် မ့ၢ်ဒၣ်တၢ်တီခိၣ်ရိၣ်မဲတၢ်တဘျီခီန့ၣ် ပကတဲလၢဒုၣ်ဒါဖျဲးန့ၣ် ဘၣ်ဃးဒုၣ်ဒါတဖျဲးတမ့ၢ်ဘၣ်. ပှၤကညီ အတကွၢ်တၢ်လၢ ပှၤတဂၤဒီးတဂၤအတၢ်ဘျုး အတၢ်အကံၢ်အစီ, ပှၤကညီတဂၤအဘူၣ်အတီၢ်, ပှၤကညီတဂၤအခွဲးအယာ်ဘၣ်. ကွၢ်လီၤတၢ်လၢနီၢ်ကစၢ်ခွဲးယာ်ဒီးဒိၣ်စိက့ၤလၢပှၤလၢ ပှၤဆံးသ့ၣ်တဖၣ်အဖီခိၣ်လီၤ. တၢ်မၤဝဲန့ၣ် တမ့ၢ်တၢ်မၤလၢအကြၢးဒီးပပှၤကလုာ် ကကြၢးဒီးတၢ်ဆိၣ်ဂ့ၤဆိၣ်ဝါဘၣ်. မ့ၢ်ဒၣ်တၢ်ဆိၣ်အၢအကျဲ, အန့ၣ်တၢ်ဆိၣ်အၢအစးထီၣ်အသးခီၣ်ထံးလၢပခိၣ်ပနၢ်မ့ၢ်တဃၣ်က့ၤအသးဘၣ်, မ့ၢ်တပီၢ်ယၢ်လီၤက့ၤအသးဘၣ်န့ၣ် ထံဖိကီၢ်ဖိဒီးသုးမုၢ်သံၣ်ဘိန့ၣ် ကထံၣ်ဘၣ်တၢ်ဖီၣ်အါန့ၢ်ဒံးသုမဲာ်ညါအသးတဖၣ်အသးန့ၣ် အဝဲန့ၣ်ပသမၢအလီၢ်တအိၣ်ဘၣ်. ပမ့ၢ်က့ၤကွၢ်က့ၤလၢပခိၣ်ပနၢ်နီၢ်အတၢ်ဟူးတၢ်ဂဲၤန့ၣ် မၤသံတၢ်အိၣ်ဖှိၣ်သရၣ် သုးက့လွံၢ်န့ၣ် မၤသံဝဲ တၢ်အိၣ်ဖှိၣ်သရၣ်လၢညါဂၤ ကိးမံၤတသးပနီၣ် မၤသံတၢ်အိၣ်ဖှိၣ်သရၣ်က့ၤ လဲၤဒွဲၣ်ပှၤသရိာ်ကၠိမိက့ၤ ဒီးမီၤစိရိၤဒီးမၤတၢ်ဝဲန့ၣ်ဒီး မၤသံတၢ်အိၣ်ဖှိၣ်သရၣ် မၤသံအသီဘုၣ်သီခါ ခးလီၤပှီၢ်ဃိာ်ဝးဒွဲၣ်သရိာ်ကၠိမိ ဒီးပဝဲခိၣ်နၢ်တနီၤဒီး တီခိၣ်ရိၣ်မဲလၢလီၢ်ခၢၣ်သး ကိးလီၤသးလၢကရၢခိၣ်ဂၤဒီး ဆ့ၣ်နီၤဘျီဒီး ထံဖိကီၢ်ဖိအသုးမုၢ်သံၣ်ဘိလၢမၤကတၢ်ဒ်အံၤ တၢ်န့ၣ်အတဆူဃီလံဒီး တၢ်ကမၤလီၤတူာ်ဝဲပှၤကလုာ်ဒီး ပဃုထၢပခိၣ်ပနၢ် ပလဲၤဃုထၢလၢပဒုၣ်ပဒါဒီး ပထံဖိကီၢ်ဖိမ့ၢ်ဂ့ၤ ပသုးမုၢ်သံၣ်ဘိဂၤဒီး သံတၢ်န့ၣ်တမ့ၢ်လၢသံလၢကလုာ်ဂီၢ်ဘၣ်, သံလၢ တၢ်ဒီသဒၢမုၢ်ကျိၤဝဲၤကွာ်ဒီး တၢ်ဒီသဒၢပှၤဒိၣ်ပှၤထီအဂီၢ်လီၤ. တမ့ၢ်တၢ်ဒီသဒၢက့ၤထံလီၢ်ကီၢ်ပူၤဒီးဒိၣ်ထီၣ်ထီထီၣ်အဂီၢ်လၢၤဘၣ်. အဝဲန့ၣ် ယတၢ်တဲအံၤ အကမၣ်အဘၣ်ဆိကမိၣ်မ့ၢ်ထံဒီး ကျဲၣ်ထံဂၤမ့ၢ်ထံ ဒီးဒ်န့ၣ်အသိး လၢယတဲမ့ၢ်ကဘၣ်ဃးသရၣ်တဂၤတဲလီၤတၢ်န့ၣ် လဲၤဟီသရၣ်ဟ့ၣ်ဂံၢ်ဘါကီ ပာ်ဖျိထီၣ်ကၠိတဒူၣ်ဝဲဘၣ်. ယထံၣ်ဘၣ်ဖဲန့ၣ်န့ၣ် အဃိသတးန့ၣ်ဒီး သုမ့ၢ်က့ၤဆိကမိၣ်လီၤ သုကဲထံဖိကီၢ်ဖိဒီး သုတၢ်ခွဲးတၢ်ယာ်ဂ့ၤထဲအံၤမး သုမ့ၢ်တသ့ၣ်ညါလီၤ သုတၢ်ခွဲးတၢ်ယာ်ဘၣ်ဒီး သုတဘၣ်တဲလၢသုခိၣ်သုနၢ်အၢဘၣ်. ထီဘိတၢ်ကတိၤ ယတိၤစၢၤသုလၢပမုၢ်ပှၢ်ပှၢ် တၢ်တဲလၢဆွံၣ်ပိာ်ဆူၣ်လၢအကစၢ် ဆွံၣ်မီၤဆူၣ်လၢအကစၢ်လီၤ. သုဟ့ၣ်လီၤသုဖိဘုၣ်ဖိခွါ သုဟ့ၣ်လီၤတၢ်ခိတၢ်သွဲအနံၣ် 77 နံၣ်လံ. သုဒိးန့ၢ်တၢ်ဘူးတၢ်လဲ, သုဒိးန့ၢ်က့ၤတၢ်ဘျုးတၢ်ဖှိၣ်လၢ သုခိၣ်သုနၢ်အပတီၢ်ထဲလံလဲၣ်. သုမ့ၢ်တဒိးန့ၢ်ဘၣ်န့ၣ်ဒီး ဆၢကတီၢ်ဘၣ်လံ ကၠီၣ်ထီၣ်မဲာ်အိးထီၣ်နါ ပာ်သူၣ်ပာ်သး ဒီးသုကသ့ၣ်ညါက့ၤတၢ်, သုကသ့ၣ်ညါလီၤက့ၤသုသးလၢ သုမ့ၢ်တၢ်ဒ်သုမ့ၢ်တၢ်အသိး, တၢ်ခွဲးတၢ်ယာ်န့ၣ် သုနီၢ်ကစၢ်ဘၣ်ဂဲၤဆၢထၢၣ်ဟံးန့ၢ်လီၤ. တၢ်ခွဲးတၢ်ယာ်န့ၣ် သုကလဲၤပှ့ၤအီၤမ့ၢ်ဂ့ၤ, ခိၣ်နၢ်ကဟ့ၣ်သုမ့ၢ်ဂ့ၤ, တသ့ဘၣ်. သုကစၢ်မ့ၢ်တဆၢတဲာ်သုလုၢ်သုပှ့ၤဒီးသုတၢ်ခွဲးတၢ်ယာ်ဘၣ်န့ၣ်ဒီး ခီအဘှဲဘှဲ မုၢ်ဂ့ၤကၠီဘီနၤဒုးဒုးလီၤ, မုၢ်ကၠီဘီသုတချုးလၢၤဘၣ်. ယဘှီမီၢ်နၤလၢမုၢ်ဂ့ၤ မုၢ်ယဘှီသုတသ့လၢၤဘၣ်. ဆၢကတီၢ်အိၣ်ဒံးစဲးဖိ, သုမ့ၢ်လီၢ်ကီသုတၢ်ခွဲးတၢ်ယာ်န့ၣ် သုကဲထီၣ်ထံဖိကီၢ်ဖိ သုကဘၣ်ဂဲၤဆၢထၢၣ်. သုမ့ၢ်တဂဲၤဆၢထၢၣ်ဒီး တဲလၢခိၣ်နၢ်အၢန့ၣ် တဲနီတဘျီတဂ့ၤ. အဝဲန့ၣ်တၢ်လၢယအဲၣ်ဒိးတဲတၢ်အါစှၤတနၣ်ရံၣ်မ့ၢ်ဒၣ်ထဲလီၤ. စံးဘျုးဘၣ်ပှၤဒိတၢ် ပှၤဒိကနၣ်တၢ်ဖိ ပှၤကွၢ်တၢ်ဖိကိးဂၤဒဲး, ဒ်သိးယတဲမ့ၢ်ကလီၤ, နီၣ်ဂံၢ် 1 သုးက့ 4, KNU ခိၣ်နၢ် သုးမုၢ်သံၣ်ဘိတနီၤ ဟးဒွဲၣ်သရိာ်စိမိၤ မၤသံတၢ်အိၣ်ဖှိၣ်သရၣ်သမါ, ဒီးကျဲဝဲန့ၣ်န့ၣ် ပပှၤကလုာ် ပာ်လီၤမီထူၣ်ဒံးကညီမုၣ်ဖိကဒိၣ်စိဟီန့ၣ်ဒီး သွားပြီ ပယီၤဖိတဲ, ပြောတစ်မျိုးလုပ်တစ်မျိုး, ပါးစပ်အံၤ ဘုရား ဘုရား လက်အံၤ ကာယ ကာယ, ငါပြောရင် ဒီလိုလုပ် ငါလုပ်ရင် မလုပ်နဲ့. အဝဲန့ၣ်မ့ၢ်ဝဲဒၣ် ပပှၤကလုာ်ခိၣ်နၢ်တနီၤအတၢ်တိာ်ခီၣ်ပာ်သး လၢအသုးမုၢ်သံၣ်ဘိထံဖိကီၢ်ဖိအဖီခိၣ်, ဟုၣ်တၢ်ဟီသ့ ပှၤဂၤဟုၣ်တၢ်တသ့ဘၣ်, မၤတၢ်ဟီသ့ ပှၤဂၤမၤတသ့ဘၣ်. အဝဲန့ၣ်တဲဝဲလၢအဲၣ်ကလုာ်, အဝဲန့ၣ်န့ၣ် ဒ်သိးပဖုသရိာ်မဲခိၣ်ကျၢၢ်ခံဖုဘီတဲ ပလီလီၤပသး, ပလီပသုးမုၢ်သံၣ်ဘိ, ပလီပခိၣ်ပနၢ်, ပလီပထံဖိကီၢ်ဖိ, ပလီအီၣ်ပဟီၣ်ခိၣ်ကပံာ်, အဝဲန့ၣ်ဒ်န့ၣ် သ့ၣ်ကကတၢၢ်ဒီးပျိကတၢၢ်, ထံၣ်သ့ၣ်ဖိသုဆှၣ်မ့ၢ်တဝးဒီး သုထံၣ်သ့ၣ်ဒိၣ် သုယၢၤထီၣ်ဘၣ်ကွၢ်ဃါပနၢ်လီၤနီၤ. အဲၣ်ဒိးတဲထဲ, ယူးယီၣ်ပာ်ကဲဘၣ်သုကိးဂၤဒဲး ယွၤဆိၣ်ဂ့ၤ, တၢ်ဘျုး.